ကဲဂီၤနံၤဟါနၤလၢအဂ့ၤ ကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤအံၤ ယကဟဲ update တဲဒုးသ့ၣ်ညါက့ၤသု အါထီၣ်ဘၣ်ဃးဒီး ဝီၤလ့ပၠူၤဟါ အသုးကလၢၤ အတၢ်ဒုး အတၢ်အိၣ်သး အဂ့ၢ်တစဲးဖိန့ၣ်လီၤ. ဒီပုၢ်ဒီဝဲၢ် တနံၤဒုနီၤ လါကၠိၤထီၣ်ကဒီး 6 သီ 6 လါပဲ 2026 နီၤ, ဒီးဝီၤလ့ အတၢ်ဒုးတၢ်ယၤအတၢ်အိၣ်သးဒုနီၤ ဒ်ပသ့ၣ်ညါအသိးန့ၣ်လီၤနီၤ. ခဲခဲအံၤဒုနီၤ ဝီၤလ့ပၠူၤဟါသုးကလၢၤ သုတလီၤကွံာ်ဝဲတဂ့ၤအဂီၢ်နီၤ သုးမီၤစိရိၤတဖၣ် ခီဆၢဝဲဒၣ်ဆူၣ်ဆူၣ်လၢ ကဘီယူၤ ကဲးဖၢၣ်တၢ်တြိတဖၣ်အဂ့ၢ်န့ၣ် အိၣ်ဝဲဒၣ်တဘျုးဃီန့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ကညီကီၢ်စဲၣ် ဝီၤလ့ဟီၣ်ကဝီၤ သုးမီၤစိရိၤပၠူၤဟါကိအံၤ ဖဲလါယူၤထီၣ်အဆၢကတီၢ် KNLA ဒီး တၢ်ပၢၢ်ဆၢသုးပာ်ဖှိၣ်ဖိတဖၣ် စးထီၣ်ဒုးကဒီးဝဲခံဘျီတဘျီဒီး ကတီၢ်ခဲအံၤ တၢ်ဒုးဆူၣ်ထီၣ်ကဲထီၣ်ဝဲဒၣ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါဖိလၢအအိၣ်လၢတၢ်မဲာ်ညါလိၤလိၤတဂၤစံးဝဲဒၣ်န့ၣ်လီၤ. တၢ်ဒုးအသီတဘျီတဘျီကဒီးအံၤအပူၤ ဒ်သိးဝီၤလ့ပၠူၤဟါကိ သုတလီၤကွံာ်ဝဲတဂ့ၤအဂီၢ် သုးမီၤစိရိၤတကပၤ ဘၣ်တၢ်ဒုးစၢၤအီၤလၢ ဝဲ 12 jet fighter တြိတဖၣ်ဒီး ကျိဖးဒိၣ်တဖၣ် အိၣ်ဝဲဒၣ်တပယူာ်ဃီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဝီၤလ့ဟီၣ်ကဝီၤအံၤ သုးမီၤစိရိၤတဖၣ် တနံၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤဒုးသုး တဆှးန့ၢ်ဝဲသၢဘျီလွံၢ်ဘျီဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးရၤမတံ သုးခိးဝ့ၢ်လၢအမ့ၢ်ဝဲဒၣ် ခလရ 275 သုးရ့ၣ်စ့ၢ်ကီး ခးလီၤစၢၤဝဲဒၣ်တြိတဖၣ်အိၣ်ဝဲဒၣ်အဂ့ၢ် တပယူာ်ဃီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကးဒံးဘၣ်အမဲာ်ညါ ကီးတရံးကီၢ်ဆၣ် ထံဖိဆၣ် နိၣ်ထိးတၢ်တကပၤ သုးမီၤစိရိၤလၢဟူးဂဲၤဖဲန့ၣ်တဖၣ် ဆီလီၤသးအလီၢ်အံၤ ဖဲလါယူၤ 2 သီအနံၤ ဂီၤခီအဆၢကတီၢ် တၢ်ပၢၢ်ဆၢသုးဖိတဖၣ် လဲၤတ့ၢ်လီၤဝဲဒၣ်မ့ၣ်ပိၢ်လၢတြိအဂ့ၢ် သ့ၣ်ညါဘၣ်န့ၣ်လီၤ. တၢ်ပၢၢ်ဆၢသုးဖိတဖၣ် လဲၤတ့ၢ်လီၤဝဲဒၣ်မ့ၣ်ပိၢ်လၢတြိတဘျီအံၤ လီၤတဲာ်ပိၢ်ဖးထီၣ်ဝဲဒၣ်လၢသုးမီၤစိရိၤအိၣ်ခူသူၣ်အလီၢ် တၢ်ပူၤအဃိ သုးမီၤစိရိၤသုးဖိသံလွံၢ်ဂၤ သံဝဲဒၣ်လွံၢ်ဂၤတဘျီဃီအဂ့ၢ် တၢ်ပၢၢ်ဆၢသုးဖိတဂၤစံးဝဲဒၣ်န့ၣ်လီၤ. သုးမီၤစိရိၤသုးလၢဘၣ်ဃၣ်ကွံာ်လၢတၢ်ဒုးတဖၣ်အံၤ ဘၣ်ဒိးသန့ၤအသးထဲလၢကလံၤကျါကဘီယူၤအတၢ်ခးစၢၤတဖၣ်ဒီး ဟးတ့ၢ်လီၤဝဲဒၣ်မ့ၣ်ပိၢ်လၢကမျၢၢ်တဖၣ်အိၣ်လီၢ် တၢ်လီၢ်တၢ်ဆိးအကျဲဒူသဝီတဖၣ် တၢ်ဘူၣ်တၢ်ဘါ တၢ်သူၣ်ထီၣ်တဖၣ် တၢ်ဆါဟံၣ်ဆါဒၢတဖၣ် အတၢ်သိၣ်လိကၠိတဖၣ်ဒီး သီခါဖၠၣ်ခိၣ်တဖၣ် တၢ်သူၣ်လီၢ်တဖၣ် အိၣ်ဝဲဒၣ်တပယူာ်ဃီအဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကတီၢ်ခဲအံၤ ကီးတရံး ရၤမတံအ့စၢ်ကျဲမုၢ်တီၤအတီၢ်ပူၤ သုးမီၤစိရိၤသုးကျိၤလၢဟူးဂဲၤဖဲန့ၣ်တဖၣ်အပူၤ သုးဖိသီလၢဘၣ်တၢ်ထၢန့ၢ်ဆူၣ်သုးတဖၣ် ကိးမုၢ်နံၤဒဲး ဃၣ်ဃၣ်ဃ့ၢ်ဖျိးကွံာ်ဝဲဒၣ်အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်လၢပှၤဘၣ်မူဘၣ်ဒါတဂၤအအိၣ်န့ၣ်လီၤ. သုးမီၤစိရိၤတဖၣ်အံၤ ဖဲဝီၤလ့ၤဟီၣ်ကဝီၤ ကဲး ယိၤမဟါဒူသဝီအကရူၢ်တဖၣ်အပူၤ ပာ်ပနီၣ်ဝဲဒၣ်လၢကမျၢၢ်တဖၣ် ကဘၣ်ဟ့ၣ်ဝဲဒၣ် တၢ်ကဲသုးအလဲ 3 လါတဘျီဒီး ဟံၣ်ဒူၣ်တဒူၣ်ကဘၣ်ဟ့ၣ်ဝဲဒၣ် စ့ 25,000 ကး ဒီးကတီၢ်ခဲအံၤ ဘၣ်တၢ်စးထီၣ်ထၢဝဲဒၣ်ဒီး ကိးမုၢ်နံၤဒဲး သုးမီၤစိရိၤတဖၣ်အံၤ မၤနၢၤမၤဃၣ်ဝဲဒၣ်ကမျၢၢ်အဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ဒ်ပသ့ၣ်ညါအသိးလီၤ ဝီၤလ့ၤသုးကလၢၤ အပျူၤဟးကိတဖျၢၣ်အံၤ အိၣ်ဒံးက့ၤတၢ်ထဲတဖျၢၣ်ဧိၤလီၤ. လၢတၢ်ထီၣ်ကဝီၤဒီး ထီၣ်ခးန့ၢ်အီၤတ့ၢ်လၢနီၤ တဘျုးလါဘူးထီၣ်လၢနံၣ်တဖျၢၣ်အံၤနီၤ ဆၢကတီၢ်ခဲအံၤနီၤ KNLA ဒီးသုးပာ်ဖှိၣ်ဖိတဖၣ် က့ၤထီၣ်တဖိခးကဒီးအီၤခံဘျီတဘျီအဃိနီၤ တၢ်ဒုးဆူၣ်ဝဲဒၣ်လၢခံခီခံကပၤအဖၢမုၢ် ဒီး ခီဖျိလၢ ပယီၤသုးတကပၤနီၤ ဒ်သိးအသုးကလၢၤအံၤ သုတလီၤဂ့ၤတဂီၢ် ထီဘိန့ၣ် ပာ်ဂံၢ်ပာ်ဘါဝဲ ကလံၤကျါတၢ်ဒုးကဘီယူၤတြိတဖၣ်တပယူာ်ဃီအဃိ တၢ်ပၢၢ်ဆၢသုးဖိတဖၣ် ဘၣ်ကွၢ်တၢ်အိၣ်သးမ့ၢ်ဂ့ၤမးဒီး ထီၣ်သဖိခးဝဲဒၣ်အဂ့ၢ်န့ၣ် ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်လဲၣ်ဂ့ၤ ဆၢကတီၢ်ခါအံၤန့ၣ်နီၤ တၢ်အိၣ်ဝဲဒီးနီၤ တၢ်တိာ်ပာ် ဆူၣ်ဆူၣ်ကလၢၤလၢနီၤ ကမၤဖျိးကွံာ်ဝဲဒၣ် ပယီၤသုးမီၤစိရိၤ ဝီၤလ့ၤ ပျူဟာသုးကလၢၤတဖျၢၣ်အံၤအဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ဘၣ်ဃးဒီး တၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲအံၤဆိန့ၣ်လီၤ. ကိးဂၤဒဲး တၢ်ဘျုး.